ဂီၤလၢအဂ့ၤ တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ. တဂီၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤဘူၣ် ဟ့ၣ်မၤစၢၤပှၤဖှီၣ်ပှၤနးသ့ၣ်တဖၣ် အမံၤအသၣ်န့ၣ်လီၤ. ပှၤတိခိၣ်တဂၤန့ၣ် အဝဲဒၣ်ဆှၢဃီၤစ့န့ၣ် အမံၤဝဲဒၣ်လၢကးတိ, ကးတိန့ၣ် အိၣ်ဝဲဒၣ်လၢ Michigan လၢ Storm Lake, Storm Lake လၢ Iowa, အဝဲဒၣ်ဆှၢဃီၤဝဲဒၣ်စ့န့ၣ် လီၤလၢလၢစ့ယိၤန့ၣ် 42,088 ဘးဒီး 37 စတၢၣ်, 42,088 ဘးဒီး 37 စတၢၣ်, ဒီးစ့န့ၣ် ယလဲၤထုးထီၣ်ဝံၤလံ, ဒီးယတဲကျဲအကစၢ်ဝံၤလံစ့ၢ်ကီး, ဒီးအဝဲဒၣ်တဲဃာ်ဝဲဒၣ်လၢမၢမၤစၢၤဒူၣ်ဖိထၢဖိတဒူၣ်, ပှၤဖှီၣ်ပှၤနးဒူၣ်ဖိထၢဖိတဒူၣ်န့ၣ်လီၤ. အဃိသတးဒီးအဝဲန့ၣ်ဒီး ယကွဲးနီၣ်ကွဲးဃါဃာ်ဝံၤလံ, ဒီးယဘၣ်စံးဘျုးစံးဖှိၣ်ဘၣ်အီၤဒိၣ်မး, စံးဘျုးဘၣ်ကးတိဒိၣ်မး, လၢအဝဲဒၣ် ဆှၢဃီၤတၢ်မၤဘူၣ်တဘျီညါအံၤ မၤစၢၤဝဲဒၣ်ဒူၣ်ဖိထၢဖိတဒူၣ်န့ၣ်လီၤ. ဒီးအိၣ်တ့ၢ်က့ၤဝဲဒၣ်လၢယဂီၢ်န့ၣ် 17,088 ဘး, ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်, အဃိသတးဒီးအဝဲအံၤန့ၣ် ပစံးဘျုးဘၣ် ကးတိဒိၣ်မး, အဝဲဒၣ်သူဝဲဒၣ်အ Facebook န့ၣ်မံၤလၢ Love Lee, အဝဲန့ၣ်တိခိၣ်တဂၤဖဲမဟါ, ဝံသးစူၤ ဒီးခံဂၤတဂၤန့ၣ်, ခံဂၤတဂၤန့ၣ် အဝဲဒၣ် အမံၤလၢ ထူန့ၢ်ဒိၣ်, ထူန့ၢ်ဒိၣ်န့ၣ် အဝဲဒၣ်ဆှၢဃီၤဝဲဒၣ်စ့လီၤလၢလၢစ့ယိၤန့ၣ် 42,088 ဘးစ့ၢ်ကီး, ဒ်သိးဒီးကးတိဆှၢဃီၤဝဲဒၣ်န့ၣ်လီၤ. ထူန့ၢ်ဒိၣ်န့ၣ် အိၣ်ဝဲဒၣ်လၢ Garden City လၢ Kansas ကီၢ်အမဲရကၤ, ဒီးအဝဲဒၣ်တဲဃာ်ယၤဒ်သိးဒီးကးတိလီၤ တဲဝဲဒၣ်လၢမၢမၤစၢၤဒူၣ်ဖိထၢဖိတဒူၣ်စ့ၢ်ကီး, ဒူၣ်ဖိထၢဖိတဒူၣ်, အခီပညီန့ၣ် လီၤလၢဝဲဒၣ်စ့ဖဲန့ၣ်န့ၣ် 25,000 ပီၢ်, ဒီးယတဲကျဲက့ၤအကစၢ်ဝံၤလံ, လၢကျိၣ်စ့သ့ၣ်တဖၣ်န့ၣ် ယလဲၤထုးထီၣ်ဝံၤလံ, ယလဲၤထုးထီၣ်ဝံၤလံ, ဒီးအိၣ်ပိာ်က့ၤဝဲဒၣ်လၢယဂီၢ် 17,088 ဘးစ့ၢ်ကီး, အဃိသတးဒီးအဝဲန့ၣ် ပဘၣ်စံးဘျုးဘၣ် ပဒီပုၢ်ဝဲၢ်ထူန့ၢ်ဒိၣ် ဒိၣ်မးန့ၣ်လီၤ. လၢအဝဲဒၣ်ဆှၢဃီၤဝဲဒၣ်တၢ်မၤစၢၤ ဒီးအဝဲဒၣ်သူဝဲဒၣ် Facebook မံၤလၢ Jury Do, အဝဲန့ၣ်မ့ၢ်ပဒီပုၢ်ဝဲၢ်ခံဂၤတဂၤဖဲမဟါ လၢဆှၢဃီၤတၢ်မၤစၢၤန့ၣ်လီၤ. ဒီးသၢဒူၣ်တဒူၣ်လၢဆှၢဃီၤတၢ်မၤစၢၤဖဲမဟါန့ၣ် သူဝဲဒၣ်အမံၤလၢ Albany ကညီဘျၢထံခရံာ်ဖိ အိၣ်ဝဲဒၣ်လၢကီၢ်အီစထြ့လယါ, ဒီးပှၤလၢအဆှၢကျိၣ်ဆှၢစ့တဘျီညါအံၤန့ၣ် အမံၤမ့ၢ်ဝဲဒၣ်လၢဘှ့ၣ်မူ, ဘှ့ၣ်မူ, အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် လၢစ့ယိၤန့ၣ် 12,729 ဘး, အ 52 စတၢၣ်ခါန့ၣ် လဲၤထုးထီၣ်တန့ၢ်ဘၣ်နီၤ, 12,729 ဘး, အဝဲဒၣ်ပှၤဘၣ်မူဘၣ်ဒါ ပှၤလၢအ contact ယၤန့ၣ် တဲဝဲဒၣ်လၢ စ့သ့ၣ်တဖၣ်အံၤန့ၣ် မၢဟ့ၣ်မၤစၢၤလၢပှၤဖှီၣ်ပှၤယာ်အဂီၢ်န့ၣ် ဒၢးယဲၢ်ဖျၢၣ်, ဒၢးယဲၢ်ဖျၢၣ်န့ၣ် အခီပညီလီၤလၢဝဲဒၣ်စ့န့ၣ် 12,500 ပီၢ်, အဃိသတးဒီးန့ၣ် မၤစၢၤဝဲဒၣ်ဖဲန့ၣ်န့ၣ် န့ၢ်ဝဲဒၣ်ဒၢးယဲၢ်ဖျၢၣ် 12,500 ပီၢ်, ဒီးအိၣ်ပိာ်က့ၤဝဲဒၣ် 2029 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ပကတဲတ့ၢ်မးလၢ ဒၢးလၢဘၣ်တၢ်ဆှၢဃီၤတၢ်မၤစၢၤန့ၣ် Albany ကညီဘျၢထံခရံာ်ဖိန့ၣ် ယဲၢ်ဖျၢၣ်, ဝံၤဘျီန့ၣ် ထူန့ၢ်ဒိၣ်န့ၣ်တဖျၢၣ်, မ့ၢ်ဘျီန့ၣ်ဒီးကးတိတဖျၢၣ်, ခါခါအံၤန့ၣ် ဒၢးန့ၣ် စ့န့ၣ်ဟဲဝဲနုာ်လၢဒၢးနွံဖျၢၣ်အဂီၢ်လံ, နွံဖျၢၣ်အဂီၢ်လံ. အဃိသတးဒီးဘၣ်စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်ကိးနီၢ်ဂၤဒဲး လၢဆှၢဃီၤတၢ်မၤစၢၤ လၢတၢ်တဘျီညါအံၤန့ၣ်လီၤ. အနီၢ်ကီၢ်တနံၤညါအံၤန့ၣ် ယဘၣ်လဲၤထုးထီၣ်ဒံးစ့ဒံးခံဂၤဒံး, ပှၤလၢအဆှၢဃီၤစ့န့ၣ် ခံဂၤန့ၣ် ဒီးဃိးဖျၢၣ်ကဒီးအဂီၢ်, အဃိသတးဒီးနွံဖျၢၣ်ဒီးဃိးဖျၢၣ်န့ၣ် နဒွးပၠးကွၢ် န့ၢ်ဒၢးပှဲၤဖျၢၣ်လံလဲၣ်, အဖျၢၣ် 10 ဘျဲၣ်ညါလံ. အဃိသတးဒီးအဝဲအံၤန့ၣ် တနံၤညါအံၤဖးဖျါထီၣ်ဆိဘၣ်စၢၤဖဲအံၤလီၤ. ပှၤလၢအမၤစၢၤ ပှၤဖှီၣ်ပှၤယာ်သ့ၣ်တဖၣ်အဒၢး, အဃိသတးဒီးစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. သုတၢ်ဟ့ၣ်လီၤ သုတၢ်မၤစၢၤသ့ၣ်တဖၣ်အံၤန့ၣ် ကလဲၤတုၤလၢပှၤလၢအလိၣ်ဘၣ်တၢ်မၤစၢၤအစုပူၤကိးဂၤဒဲးန့ၣ်လီၤ. တၢ်ဘျုးလီၤ.